မ်ပကစၢ်ယ့ၣ်ၡူးခရံာ် တၢ်ဃူတၢ်ဖိး တၢ်လၢတၢ်ပှဲၤ လၢတနံၤညါအံၤ ဟ့ၣ်ပှၤအခွဲး လၢပကဘၣ်လၢအဂၢၢ်ပူၤ, တနံၤညါအံၤ လၢပကဘူၣ်ထီၣ်ဘါထီၣ်ဘၣ်အီၤ, တနံၤညါအံၤ လၢပကမ့ၢ်ဖိသ့ၣ်တဖၣ် လၢဒိးပၢဒိးဆှၢဘၣ်ဒံးအသး လၢကစၢ်အကလုၢ်ကထါအံၤန့ၣ် မ်ယွၤအမံၤဘၣ်တၢ်စံးထီၣ်ပတြၢၤ ဒီးတၢ်ဃူတၢ်ဖိးအလၢပှဲၤန့ၣ်တက့ၢ်. ဒီးပသးအိၣ်ဆၢဂ့ၤဆၢဝါလိာ်ပသးကိးဒ်နီၢ်ဂၤဒဲး လၢမ့ၢ်ဒၣ်နံၤလၢအဂ့ၤကိးဂၤဒဲးလီၤ. တၢ်ဘျုးဒိၣ်မး ဒီးပဒီပုၢ်ဝဲၢ်တနီၤဒ်ကမ့ၢ်ဒၣ် ဂီၤလၢအဂ့ၤ, တနီၤဒ်ကမ့ၢ်ဒၣ် နၤလၢအဂ့ၤ, ဒ်လဲၣ်ဂ့ၤဒ်လဲၣ်ဂ့ၤ တနံၤညါအံၤ ပကစၢ်ယွၤ လၢအမ့ၢ်တၢ်ဂ့ၤကစၢ်အံၤန့ၣ် ပထံၣ်ဘၣ်လၢလံာ်စီဆှံအပူၤန့ၣ် ပှၤဟဲလၢအအိၣ်လၢပလိၣ်တနီၤ ဘၣ်ဆၣ်က့ၤဝဲဒၣ်လၢအခီၣ်န့ၣ်လီၤ. ပှၤဟဲလၢအအိၣ်တနီၤလၢတၢ်တထံၣ်တနၢလီၤ. ဘၣ်ဆၣ်က့ၤဒီးထံၣ်ယွၤအလၤကပီၤန့ၣ်လီၤ. ပှၤဟဲလၢအအိၣ်ဒီးတၢ်က့တၢ်ကွဲးလီၤ. ဘၣ်ဆၣ်က့ၤပှဲၤဒီးတၢ်လီၤကမၢကမၣ်န့ၣ်လီၤ. အဃိတနံၤညါအံၤ ပဝဲလၢဟဲလၢကစၢ်ယွၤအမဲာ်ညါသ့ၣ်တဖၣ် နဟဲဒ်လဲၣ်. မ့မ့ၢ်ဒီးတၢ်ဂံၢ်စၢ်ဘါစၢ်ခဲလၢာ် ဘၣ်ဆၣ်တနံၤညါအံၤတုၤနတၢ်ဟးထီၣ်လၢ နထံၣ်ဒီးကစၢ်ယ့ၣ်ၡူးခရံာ်အံၤန့ၣ် အမ့ၢ်ဒၣ်တၢ်ဆီတလဲလၢပဝဲသ့ၣ်တဖၣ်ပဂီၢ်ဖးဒိၣ်န့ၣ်လီၤ. အဃိန့ၣ် တနံၤညါအံၤ လံာ်စီဆှံ လၢပအဲၣ်ဒိးဟ့ၣ်ဂံၢ်ဟ့ၣ်ဘါလိာ်သကိးပသး ဒီးသးအိၣ်ဒုးသ့ၣ်နီၣ်ထီၣ်လိာ်သကိးပသးန့ၣ် မ့ၢ်ဒၣ်လံာ်စီဆှံတဆၢဖိဖုဖုဖိ, ပှ့ၤတၢ်မ့ၢ်တၢ်တီတက့ၢ်. ဒီးဆါကွံာ်အီၤတဂ့ၤ. တၢ်ဂ့ၢ်ခိၣ်သ့ၣ်စ့ၢ်ကီး မ့ၢ်ဒၣ်အဂ့ၢ်အံၤန့ၣ်လီၤ. ပှ့ၤတၢ်မ့ၢ်တၢ်တီတက့ၢ်, ဒီးဆါကွံာ်အီၤတဂ့ၤ. ပမ့ၢ်ကွၢ်လၢခ့ခါကလီၢ်န့ၣ် သိၣ်လိပဝဲသ့ၣ်တဖၣ်ဒ်လဲၣ်. တၢ်မ့ၢ်တၢ်တီ, တၢ်ကူၣ်သ့, တၢ်မၤလိမၤဒိး, တၢ်သ့ၣ်ညါတၢ်ဂ့ၤ, ကၢကီၢ်ဝဲလၢတၢ်ကဟ့ၣ်အပှ့ၤလၢတၢ်မၤန့ၢ်အီၤအဂီၢ်လီၤ. အခဲအံၤပဝဲသ့ၣ်တဖၣ် လီၤဆီဒၣ်တၢ် ပမ့ၢ်ကွၢ်ဝဲဒၣ် တၢ်ကစီၣ်မ့ၢ်ဂ့ၤ, ပမ့ၢ်ကနၣ်ဝဲဒၣ် တၢ်သူၣ်ဝံၣ်သးဆၢသ့ၣ်တဖၣ် လၢ line ဖီခိၣ်န့ၣ် တၢ်တခါလၢ ပဝဲသ့ၣ်တဖၣ် ပသးဘၣ်တံာ်တာ်န့ၣ်မ့ၢ်တၢ်မနုၤလဲၣ်, မ့ၢ်ဒၣ် ကြော်ငြာ လီၤ. နကွၢ်နကနၣ်တၢ်စံၣ်တဲၤတဲလီၤ ဟီၣ်ဒီးလံဧါ, ကြော်ငြာ ဟဲနုာ်လီၤအံၤ ဘၣ်က့ၤဃ့ၢ်ကၠီၣ်ဒီး တၢ် ကြော်ငြာ န့ၣ် နဘၣ်ကၠီၣ်, နကနၣ်တၢ်သူၣ်ဝံၣ်သးဆၢဖိမ့ၢ်မုာ်ဒီးလံဧါ, ကြော်ငြာ ဟဲနုာ်လီၤလံ. အဃိန့ၣ် ယတံၤသကိးသရၣ်တဂၤ သံကွၢ်ယၤ, သုမၤဝဲဒၣ် ဆီထံသီ တၢ်ဘူၣ်တၢ်ဘါ page အံၤန့ၣ် တလါတလါသုမၤန့ၢ်ထဲလဲၣ်. တၢ်တခါဂၤ ကနၣ်နၢ်ခုၣ်ပျိၤခုၣ်ထီၣ်, ယတဲပတမၤန့ၢ်နီတဘျီ, တဲဝဲဒၣ်မ့ၢ်လီၤဧါ, မ့ၢ်, ဒီးတၢ်ဂ့ၢ်တခါအံၤန့ၣ် လၢပစးထီၣ်ဝဲဒၣ် ဖဲန့ၣ်ပသ့ၣ်နီၣ်ဒံး ယၤဒီးပပုၢ်ဒ့မုၣ်သရၣ်မုၣ်အ့စၣ်ဒံ ဒီးပဒီပုၢ်ဝဲၢ်သ့ၣ်တဖၣ်န့ၣ် ပတဲဝဲဒၣ် တၢ်စးထီၣ်လၢ COVID အခါန့ၣ် ကစၢ်ယွၤမ်ပာ်မူပာ်ဂဲၤပှၤ ဟ့ၣ်ပှၤတၢ်ခဲလၢာ် free, ဆိၣ်ဂ့ၤတကလုာ်နၤ ပဝဲသ့ၣ်တဖၣ်န့ၣ် ဘိၣ်ဘံပှၤလၢအဘျုးအဖှိၣ်လီၤ. အဃိ ပဝဲသ့ၣ်တဖၣ် ပကမၤဝဲဒၣ် တၢ်ဘူၣ်တၢ်ဘါအ page အံၤန့ၣ် ပတမၤတၢ်န့ၣ်နီတခါဘၣ်. အဃိ ပဝဲသ့ၣ်တဖၣ် ပကမၤအီၤ လၢကစၢ်ယွၤလၢအဟ့ၣ်ပှၤတဂၤတၢ်အဂီၢ်န့ၣ် တၢ်လၢပမၤအီၤသ့မ့ၢ်ဒၣ်အအံၤလီၤ. ဒ်သိးပှၤကိးဂၤဒဲးကနၢ်ဟူကစၢ်အကလုၢ်ကထါအဂီၢ်န့ၣ် ပတမၤဝဲဒၣ် register နီတခါဘၣ်နီၤ. ဒီးပတမၤစ့ၢ်ကီး ဘၣ်ဃးဒီးလၢကျိၣ်လၢစ့အဂီၢ်နီတခါဘၣ်. ဒ်သိးပှၤကကွၢ်ဘၣ်ဒၣ်ကစၢ်အကလုၢ်ကထါ ကြော်ငြာ သုတနုာ်တဂ့ၤ. ဒ်သိးပှၤကနၢ်ဟူဘၣ်ကစၢ်အကလုၢ်ကထါ တၢ်မၤတံာ်တာ်သုဒီးကလဲၤမစါဘျၢဘျၢအဂီၢ်န့ၣ် ပဝဲသ့ၣ်တဖၣ် ပကမၤ တယံာ်ဘၣ် ပှၤလၢသးကမၤန့ၢ်ပှၤ page သ့ၣ်တဖၣ် အဝဲသ့ၣ်တဖၣ် တၢ်ကမၤန့ၢ်ပှၤတဘျုးဂၤလီၤ. ဘၣ်ဆၣ်လၢခံပအၢၣ်လီၤ ပတမၤဘၣ်. ပကမၤတၢ်လၢကစၢ်ယွၤအဂီၢ်အံၤန့ၣ် တၢ်လၢအအိၣ်ဒီးပှၤအံၤန့ၣ် ပကမၤအီၤလၢအဝဲဟ့ၣ်ပှၤတၢ်ခဲလၢာ် free အဃိန့ၣ် ပဝဲသ့ၣ်တဖၣ်လၢကစၢ်ယွၤအဂီၢ် ပကမၤက့ၤအီၤ လၢမ့ၢ်ဒၣ်အဘူးအလဲတအိၣ်ဘၣ်န့ၣ်တက့ၢ်. ပှၤတဲပှၤသုအီပီ ပှၤကတဲမစၢ် အဂ့ၢ်ဒ်လဲၣ်, လံာ်စီဆှံဂွၤသိၣ်လိပှၤ ပှ့ၤတၢ်မ့ၢ်တၢ်တီတက့ၢ်. တဘၣ်ဆါအီၤတဂ့ၤ. အဃိန့ၣ် တနံၤအံၤလၢကစၢ်ယွၤအတၢ်ဖံးတၢ်မၤအပူၤန့ၣ် လၢပဘၣ်ဘျုးဘၣ်ဆိၣ်ဂ့ၤလၢကစၢ်ယွၤအံၤန့ၣ် တနံၤအံၤ ပမိၢ်ဖဲပဖျိထီၣ်နံၤန့ၣ် က့ၤမၤတၢ်သးခုကစီၣ်နီၤ, တဘၣ်က့ၤမၤအီၤတၢ်သးခုကစီၣ်တဂ့ၤ. အဃိန့ၣ် ပဝဲလၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ် တနံၤအံၤလၢပအိၣ်လၢကစၢ်အမဲာ်ညါသ့ၣ်တဖၣ် ဒ်ကစၢ်ယွၤကတိၤတၢ်ဒီးယၤအသိး ဒ်သိးပဝဲပှၤဂီၢ်မုၢ်သ့ၣ်တဖၣ် ကနၢ်ဟူကစၢ်အကလုၢ်ကထါအသိးန့ၣ် တနံၤညါအံၤ ပမ့ၢ်တဲဝဲဒၣ် ဒ်သိးစီၤပီလူးတဲဒ်လၢတၢ်သးကဆှီအပူၤ တနံၤအံၤမ့ၢ်ဒၣ်ကစၢ်အကလုၢ်ကထါ လၢကတိၤတၢ်ဒီးပှၤအံၤဒ်ပှၤဂီၢ်မုၢ်သ့ၣ်တဖၣ်ကနၢ်ဟူဝဲအဂီၢ်န့ၣ် ပသးအိၣ်ပှဲၤဝဲဒၣ် တၢ်မ့ၢ်တၢ်တီနီၢ်နီၢ်အံၤ လၢပတမုၢ်လၢ်တၢ်နီတမံၤဘၣ်, ပတကွၢ်စ့ၢ်ကီးတၢ်ဘၣ်ဘျုးဘၣ်ဖှိၣ်နီတခါဘၣ်. တနံၤညါအံၤ ပှၤမ့ၢ်နၢ်ဟူယွၤအကလုၢ်ကထါ ဒီးတနံၤညါအံၤ မ့ၢ်ကဲထီၣ်ဒၣ်တၢ်ထူၣ်ဖျဲး, ဒီးမ့ၢ်ကဲထီၣ်ဒၣ်သးတၢ်ဂံၢ်တၢ်ဘါ, ဒီးမ့ၢ်ဆီတလဲကွံာ်ဝဲဒၣ် ကစၢ်အဖိမုၣ်ဖိခွါသ့ၣ်တဖၣ် လၢအသးလီၤဘှါသ့ၣ်တဖၣ်အံၤန့ၣ် အအံၤမ့ၢ်ဝဲဒၣ်တၢ်တခါ လၢတၢ်လၢပမၤက့ၤအီၤသ့လၢကစၢ်ယွၤအဂီၢ်လီၤ. အဃိန့ၣ် တနံၤညါအံၤ ပအိၣ်ဒီးတၢ်ဂ့ၢ်သၢထံၣ် လၢကစၢ်အကလုၢ်ကထါတတီၤအံၤသိၣ်လိပှၤအသိးန့ၣ် တၢ်ဂ့ၢ်တၢတခါန့ၣ် ပကပှ့ၤကစၢ်အကလုၢ်ကထါ တၢ်မ့ၢ်တၢ်တီအံၤလၢတၢ်ဂ့ၢ်တၢတခါန့ၣ်ဒ်လဲၣ်. မၤတၢ်ဒ်ကယဲၢ်တၢ်ကွဲးအသး, မၤတၢ်ဒ်ကယဲၢ်တၢ်ကွဲးအသး. ယိၤၡူအဆၢဒိၣ် 1 အဆၢဖိ 8, ယိၤၡူအဆၢဒိၣ် 1 အဆၢဖိ 8, ကစၢ်ယွၤမၤလိာ်ဝဲဒၣ်စီၤယိၤၡူ လၢအဖံးထီၣ်ဖီၣ်ထီၣ်ဝဲဒၣ် စီၤမိၤၡ့အလီၢ်အံၤ, ဒီးလၢကဆှၢပှၤဂီၢ်မုၢ်န့ၣ် ပကဖးကွၢ် တၢ်ဂ့ၢ်လၢအဝဲဒၣ်သိၣ်ဝဲဒၣ်စီၤယိၤၡူန့ၣ်တဲလဲၣ်, လံာ်တၢ်သိၣ်တၢ်သီအံၤ တဘၣ်ဟးထီၣ်ကွံာ်လၢနထးခိၣ်ဘၣ်. တၢ်အရ့ဒိၣ်ကတၢၢ်တနံၤအံၤ လံာ်တၢ်သိၣ်တၢ်သီလီၤ. တဘၣ်သုတလံာ်ဒီးကစၢ်အကလုၢ်ကထါအံၤ, မ့မ့ၢ်နဘၣ်ဆိကမိၣ်လၢအပူၤ, လၢမုၢ်ဆါ, ဒီးလၢမုၢ်နၤ, ဒ်သိးနကပလီၢ်နသး, ဒီးမၤတၢ်ဒ်ကယဲၢ်တၢ်ကွဲးအသးလၢအပူၤလီၤ. ဒ်သိးနကပလီၢ်နသး ဒီးမၤတၢ်ဒ်ကယဲၢ်တၢ်ကွဲးအသးလၢအပူၤလီၤ. အဃိန့ၣ် ဖဲန့ၣ်ဘျီတၢ်ပိာ်ထွဲထီၣ်ခဲလၢာ်, အဂ့ၢ်ဒ်အံၤ, တုၤနုၤတစု နကဒုးဘီၣ်ထီၣ်ညီထီၣ်နကျဲ, ဒီးနကမၤဒီးတၢ်ကူၣ်သ့လီၤ. အဃိန့ၣ်တနံၤညါအံၤ ယဆိကမိၣ် တနံၤအံၤန့ၣ် ပဝဲပလဲၤတၢ် မုၢ်မဆါတနံၤအတၢ်လဲၤန့ၣ် အါတက့ၢ်. ယတတဲပှၤဂၤဘၣ်နီၤ, ယထံၣ်လီၤတၢ်ယတၢ်ဂံၢ်စၢ်ဘါစၢ်, ဒီးယနာ်လၢပဝဲတနီၤနီၤစ့ၢ်ကီး မ့ၢ်ပှၤဒ်သိးယၤကိၢ်အါ, ပမၤဒၣ်တၢ်လၢ ပမၤဝံၤက့ၤဒၣ်တၢ်လၢပအၢၣ်လီၤသ့ၣ်တဖၣ် တနံၤညါအံၤ တၢ်လၢပမၤသ့ၣ်တဖၣ်န့ၣ် မ့ၢ်ဒၣ် ပမၤဝံၤဒၣ်တၢ်လၢပအၢၣ်လီၤသ့ၣ်တဖၣ်, ဒီးတၢ်လၢပဆၢမၤအီၤလီၤ. ကိုယ်လုပ်ချင်တဲ့အရာနဲ့ ကိုယ်ကတိပြုထားတဲ့အရာပဲ ပဝဲသ့ၣ်တဖၣ် ပမၤအီၤလီၤ. ဘၣ်ဆၣ်လံန့ၣ် စီၤမိၤၡ့ စီၤယိၤၡူန့ၣ် ကစၢ်ယွၤသိၣ်လိအီၤ, ဒ်ယွၤကလုၢ်ကထါနဲၣ်နၤအသိးန့ၣ် မၤအီၤ စုဆူထွဲမ့ၢ်ဂ့ၤ, စုစ့ၣ်မ့ၢ်ဂ့ၤ, တဘၣ်တရံးနသးတဂ့ၤ. အဃိတနံၤညါအံၤ ယဆိကမိၣ်လီၤက့ၤသး မ့ၢ်တနံၤတနံၤ ယလဲၤတၢ်ဒ်ယွၤအကလုၢ်ကထါ အတၢ်ကွဲးအသိးကစီဒီလံဧါ. ယဆိကမိၣ်လီၤယသးလီၤ. အဃိတနံၤညါအံၤဝဲပသးလဲၤတၢ်ဒ်လဲၣ်, ပသးကလဲၤတၢ်ဒ်လဲၣ်. မ့ၢ်ပမၤပှဲၤက့ၤပတၢ်အၢၣ်လီၤသ့ၣ်တဖၣ်, မ့မ့ၢ်တၢ်လဲၤတၢ်လၢတၢ်မိၣ်လဲၤပသး, မ့မ့ၢ်လံာ်စီဆှံတတဲပှၤလဲၤတၢ်ဒ်တၢ်မိၣ်လဲၤနသးနီတခါဘၣ်. နကပလီၢ်နသးဒ် နကပလီၢ်နသးဒီးမၤတၢ်ဒ်ကယဲၢ်တၢ်ကွဲးအသး. အဃိန့ၣ်ယအဲၣ်ဒိးဟ့ၣ်တၢ်အဒိ လၢလံာ်စီဆှံပူၤလီၤ. စီၤပၤစီၤၡလိၤမိၣ် မ့ၢ်ပှၤတဂၤလၢကစၢ်ယွၤဟ့ၣ်အီၤတၢ်ကူၣ်သ့တခါမ့ၢ်, ပှၤလၢအဟဲလၢအလီၢ်ခံမ့ၢ်ဂ့ၤ, ပှၤလၢအဟဲလၢအမဲာ်ညါမ့ၢ်ဂ့ၤ, ပှၤဒ်အီၤ, ပှၤကကူၣ်သ့ဒ်အီၤတအိၣ်ဘၣ်. ဘၣ်ဆၣ်ပကထံၣ်ဘၣ်စီၤပၤၡလိၤမိၣ် အဝဲဒၣ်ပၢတၢ်ဆၢကတီၢ်န့ၣ်, ပထံၣ်ဘၣ်ဒၣ်အဝဲဒၣ်မၤတၢ်ဃူတၢ်ဖိးခီဖျိလၢဟံးန့ၢ်ဒၣ်ကီၢ်အဖိမုၣ်သ့ၣ်တဖၣ် ဟံးန့ၢ်ကီၢ်အဖိမုၣ်သ့ၣ်တဖၣ် မၤတၢ်ဃူတၢ်ဖိး တၢ်ဒုးတၢ်ယၤဒိၣ်မး. ခီဖျိလၢဟံးန့ၢ်ကီၢ်အဖိမုၣ်သ့ၣ်တဖၣ်အဃိန့ၣ်, တၢ်မနုၤဟဲပိာ်ထွဲထီၣ်အခံလဲၣ်. အဝဲဒၣ်ဘၣ်ဘီနံၤဝဲဒၣ် ပှၤအဖိမုၣ်သ့ၣ်တဖၣ်အံၤအတၢ်လုၢ်လီၢ်နၤဧိၤ တဘါဒံတဘါဝဲဘၣ်. ဘၣ်ဆၣ် ဘၣ်ဘီနံၤဝဲဒၣ် ပှၤတၢ်ဘူၣ်တၢ်ဘါအတၢ်လီၢ်သ့ၣ်တဖၣ် နီတကးဒံးဘၣ်. စီၤၡလိၤမိၣ်အဆၢကတီၢ်န့ၣ် တၢ်လဲၤထီၣ်လဲၤထီတုၤဒၣ်လဲာ်လၢ ကီၢ်အဲၤကူပတူးအလံာ်ကဟၣ် လၢအမံၤဟူသၣ်ဖျါန့ၣ် အဝဲဒၣ်လဲၤမၤလိဝဲဒၣ်, ဒီးအဝဲဒၣ်ဘီဆါဝဲဒၣ်လံာ်ကဟၣ်သ့ၣ်တဖၣ်န့ၣ်လီၤ. တၢ်ကူၣ်လဲၤမၤကၤဒုတဲတဂ့ၤ, ဂုၤထီၣ်ပသီထီၣ်အဃိသတး စီၤၡလိၤမိၣ်အခံန့ၣ် ပှၤကိးဒၣ်လၢ ရွှေရောင်လွှမ်းသောခေတ်, စ့န့ၣ်ပှၤတသ့ပာ်လုၢ်ပာ်ပှ့ၤ, အဃိအဝဲဆ့ၣ်နီၤတၢ်လီၤလၢ ထူဖီခိၣ်စ့ဖီခိၣ် အီၣ်တၢ်လၢ ဝံၤတဲတဲန့ၣ် ပကထံၣ်ဘၣ်ဝဲဒၣ်န့ၣ် အဝဲဒၣ် အထံကီၢ်ပၢတၢ်ဆိ နတတြီၤဒီးမတၤမးတသ့, ပှၤဟဲတဂၤအိၣ်လီၤကမၢကမၣ်နၤန့ၣ်, ပှၤဟဲတဂၤဒီးလီၤကမၢကမၣ်န့ၣ်လီၤ. ဘၣ်ဆၣ် တနံၤညါအံၤ ပမ့ၢ်ထိၣ်ကွၢ်က့ၤ ဒီးလံာ်ယဲၢ်မိၤၡ့အဆၢဖးဒိၣ် 17 အဆၢဖိ 15 န့ၣ် စီၤၡလိၤမိၣ်ပၢတၢ် တၢ်လဲၤထီၣ်လၢပှၤကညီအမဲာ် ဒ်မ့ၢ်တၢ်ကူၣ်သ့ဒ် တကပၤဒ်ပတဲဖျိးစိလီၤ. ဘၣ်ဆၣ် လိၤဒီးကစၢ်ယွၤအကျဲဧါ, တလိၤဒီးကစၢ်ယွၤအကျဲဧါ ဒ်နမ့ၢ်က့ၤထိၣ်ကွၢ်ဖျါညါကြီကနၣ်ဖံန့ၣ်, ယဲၢ်မိၤၡ့ 17 အဆၢဖိ 15 န့ၣ်တဲလဲၣ်, နဘၣ်ပာ်သပှၢ်တၢၢ်စီၤပၤလၢနဖီခိၣ် လၢယွၤနကစၢ်ဃုထၢအီၤလီၤ. ပှၤလၢနဒီပုၢ်ဝဲၢ်အကျါန့ၣ် နဘၣ်ပာ်စီၤပၤလၢ, ပှၤလၢနဒီပုၢ်ဝဲၢ်အကျါန့ၣ် နဘၣ်ပာ်စီၤပၤလၢနဖီခိၣ်လီၤ. နတဘၣ်ပာ်ပှၤတခီဘီမုၢ်ဖိ, ပှၤလၢအတမ့ၢ်ဘၣ်နဒီပုၢ်ဝဲၢ်လၢနဖီခိၣ်ဘၣ်. အဝဲဒၣ်ဟံးန့ၢ်ဝဲဒၣ် ကီၢ်သ့ၣ်တဖၣ်အဖိမုၣ်ဘျီန့ၣ် ပထံၣ်ဘၣ်ဝဲဒၣ် အဝဲဒၣ်ပၢတၢ်အစိၤန့ၣ် တၢ်မ့ၢ်လဲၤထီၣ်ထဲလဲၣ်ဘၣ်ဆၣ် အဖိခွါအစိၤထီၣ်တဘျီဃီထံကီၢ်လီၤဖးခံခီ, ထံကီၢ်လီၤဖးခံခီ, ဒီးပမ့ၢ်ကွၢ်ဒၣ် ပၢဘၣ်က့ၤဒၣ်ထဲပှၤခံကလုာ်, မ့မ့ၢ်ပှၤအကလုာ်အဂၤ 10 အကလုာ် 10 န့ၣ်ဘၣ်မနုၤလဲၣ်, လီၤမုၢ်လီၤဖး ဒီးလီၤဝဲဒၣ်ဆူဒုၣ်ဒါစုပူၤန့ၣ်လီၤ. ပမ့ၢ်ထိၣ်ဝဲဒၣ် တၢ်ဂ့ၢ်တခါအံၤဒ် နတဘၣ်ပျဲတခီဘီမုၢ်ဖိသ့ၣ်တဖၣ်, နတဘၣ် ပှၤတခီဘီမုၢ်ဖိလၢအတမ့ၢ်ဘၣ် ပှၤစူၢ်က့ၤနာ်က့ၤတၢ် လၢအတမ့ၢ်ပှၤသ့ၣ်ညါကစၢ်ယွၤသ့ၣ်တဖၣ် တဘၣ်ထီၣ်ဘၢလၢတၢ်ဖီခိၣ်ဘၣ်န့ၣ် ဖဲပကထံၣ်ဘၣ်ဒၣ် မ့ၢ်ထိၣ်ဒီးလံာ်စီဆှံဒ်ဖျါဝဲလီၤ. အဃိတဘျီအခါန့ၣ် အမဲရကၤ အဝဲဒၣ်အိၣ်ဒီးအမဲရကၤကလံၤထံး, အမဲရကၤကလံၤစိး, အဝဲသ့ၣ်လီၤဖး တၢ်ဂ့ၢ်အီၤန့ၣ်တၢ်မနုၤလဲၣ်, မ့ၢ်ဒၣ်တဖုအီၤန့ၣ် Abraham Lincoln ပကမၤဟါမၢ်ကွံာ်ကုၢ်, တဖုအီၤန့ၣ် ကုၢ်ကဘၣ်အိၣ်, ဒီးအဝဲသ့ၣ်ကဲထီၣ်ဒၣ်ကလံၤထံးဒီးကလံၤစိးလီၤ. စီၤဖဲန့ၣ် အမဲရကၤ North and South ခံဖုလၢာ်အဝဲသ့ၣ် ကစၢ်ယွၤအိၣ်ဒီးပှၤလီၤ. ခံဖုလၢာ်န့ၣ် အဝဲသ့ၣ်ကိးတတြီဝဲဒၣ်လၢ ကစၢ်ယွၤအိၣ်ဒီးပှၤလီၤ. ခံဖုလၢာ် ဖဲန့ၣ်န့ၣ် တၢ်ကတိၤတဘီလၢယဘၣ်သူၣ်ဘၣ်သးကတၢၢ်န့ၣ် Abraham Lincoln အတၢ်, ဖဲ Abraham Lincoln အတၢ်ကတိၤန့ၣ် တဲဝဲဒၣ်ဒ်အံၤ, တဘၣ်တဲလၢယွၤအိၣ်ဒီးပှၤတဂ့ၤ, မၤလီၤတံၢ်မ့ၢ်နအိၣ်ဒီးယွၤကစီဒီဧါ. တၢ်ကတိၤခါယဖးလီၤ တၢ်မိၣ်ဖးတၢ်တဘျီဝံၤတဘျီ, တဘၣ်တဲလၢကစၢ်ယွၤအိၣ်ဒီးပှၤတဂ့ၤ, မၤလီၤတံၢ် နအိၣ်ဒီးကစၢ်ယွၤကစီဒီဧါ. အဃိ George Washington Carver လၢအဝဲဒၣ်ကဲထီၣ်ဝဲဒၣ် ထံကီၢ်ခိၣ်နၢ်တဂၤတဲဒၣ်, ယွၤဒီးလံာ်စီဆှံမ့ၢ်တအိၣ် ပပၢဟီၣ်ခိၣ်လၢတၢ်တီတၢ်လိၤလ့ၤတက့ၢ် တသ့ဘၣ်. အဃိတနံၤညါအံၤပဝဲသ့ၣ်တဖၣ် လၢပမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်အံၤန့ၣ်, တနံၤညါအံၤဒ်ကစၢ်ယွၤမၤလိာ်ဝဲဒၣ်စီၤယိၤၡူအသိးန့ၣ်, ပကပာ်ဖျါ, မ့ၢ်တနံၤညါအံၤကစၢ်ယွၤဘၣ်သးဒ်လဲၣ်, လၢပကလဲၤတၢ် လၢယွၤအလၤကပီၤကအိၣ်ဖျါအီၤ တဘၣ်ထိၣ်လၢတၢ်ကူၣ်ဘၣ်ကူၣ်သ့န့ၣ် ပထိၣ်လၢတၢ်ကူၣ်ဘၣ်ကူၣ်သ့န့ၣ်, စီၤၡလိၤမိၣ်ပှၢ်အါဂၤပတြၢၤလီၤ. ဘၣ်ဆၣ်မ့ၢ်က့ၤထိၣ်လၢလံာ်စီဆှံန့ၣ်, အဝဲဒၣ် ပာ်ထီၣ်ဝဲဒၣ်ကီၢ်ဖိမုၣ်သ့ၣ်တဖၣ် ဒီးမ့ၢ်တဲလၢတၢ်ဂ့ၤသ့ၣ်တဖၣ်အံၤအဃိဒီး, အဝဲဒၣ် မ့ၢ်ပှၤတဂၤလၢမၤကမၣ်ဘၣ်ကစၢ်ယွၤ, ခီဖျိလၢ ဆိကမိၣ်လီၤသးလၢမ့ၢ်ပှၤကူၣ်ဘၣ်ကူၣ်သ့လီၤ. ဘၣ်ဆၣ်လၢလံာ်စီဆှံတၢ်ထိၣ်န့ၣ် အဝဲဒၣ်လဲၤကမၣ်ဝဲဒၣ်န့ၣ်လီၤ. အဃိန့ၣ် ပကသ့ၣ်နီၣ်လီၤ, ပကသ့ၣ်နီၣ်လီၤ Abraham Lincoln မၤလီၤတံၢ် နအိၣ်ဒီးကစၢ်ယွၤကစီဒီဧါ. တၢ်ဂ့ၢ်ခံထံၣ်တထံၣ် လၢတနံၤအံၤပအဲၣ်ဒိး ဒုးသ့ၣ်နီၣ်ထီၣ်လိာ်သကိးပသးန့ၣ်မ့ၢ်ဒၣ် ကနၣ်ကျဲလၢအနဲၣ်ပှၤ, ကနၣ်ကျဲလၢအနဲၣ်ပှၤ. ယၤကိာ်အဆၢဖးဒိၣ် 1 အဆၢဖိ 9, လံာ်စီဆှံတဆၢအံၤန့ၣ် ပနၢ်ဟူအီၤကဒဲကဒဲလီၤ. ဒီးဒ်လံာ်စီဆှံတဆၢအံၤအသိးစ့ၢ်ကီး, ပဝဲသ့ၣ်တဖၣ် ပမူစ့ၢ်ကီးဝဲဒၣ်န့ၣ်လီၤ. ဘၣ်ဆၣ်တၢ်အရ့ဒိၣ်လၢ ပကမ့ၢ်ပှၤသ့ၣ်တဖၣ်လၢအပာ်သူၣ်ပာ်သး လၢတၢ်ကနၣ်ကစၢ်အကလုၢ်ကထါ လၢအနဲၣ်ပှၤကျဲဒ်လဲၣ်. မၤသးဒ်န့ၣ်ဒီး ယဒီပုၢ်ဝဲၢ်လၢတၢ်အဲၣ်အီၤသ့ၣ်ဧၢ, မ်ပှၤနၢ်ဟူတၢ်ချ့သဒံး, နၢ်ဟူဒုးနၢ်ဟူချ့စ့ၢ်, ကတိၤတၢ်နီၢ်ကတုၤ, သးထီၣ်နီၢ်ကတုၤ, ကိးဂၤဒဲးတက့ၢ်. အဃိတနံၤအံၤန့ၣ် ပနၢ်ဟူတၢ်ချ့ချ့န့ၣ်ဂ့ၤမး အဒိၣ်ကတၢၢ်ဒ်ပနၢ်ဟူကစၢ်အကလုၢ်ကထါအဆိကတၢၢ်ဒ်မ့ၢ်တၢ်လၢအဂ့ၤကတၢၢ်သၢ. အဃိပဝဲသ့ၣ်တဖၣ် တနံၤညါအံၤ မ့ၢ်တၢ်တခါ လၢလံာ်စီဆှံ တၢ်ကတိၤဒိ 18 အဆၢဖိ 13 သိၣ်လိပှၤ, ဒီးမၤလီၤတံၢ်ပတၢ်အိၣ်မူအိၣ်ဖံးတဂၤန့ၣ် လံာ်ကတိၤဒိ ဆၢဒိၣ် 18 အဆၢဖိ 13 န့ၣ် တဲဝဲဒၣ်ဒ်လဲၣ်, ယကဖး, ဒီးပဝဲသ့ၣ်တဖၣ်စ့ၢ်ကီး ပလံာ်စီဆှံပာ်လီၤန့ၣ်, 18 အဆၢဖိ 13 တဲ, ပှၤလၢအစံးဆၢတၢ်တမံၤလၢအတချုးနၢ်ဟူဒံးဘၣ်အဂ့ၢ်အကျိၤန့ၣ်, မ့ၢ်ပှၤဟးဂီၤဖိအတၢ်, ဒီးတၢ်မဲာ်ဆှးလၢအဂီၢ်လီၤ. တၢ်ဂ့ၢ်တနီၤနီၤပတဲကွၢ်, ဘၣ်ဆၣ်မ့ၢ်လီၤတံၢ်ကစီဒီဧါ, ကကဲဘျုးကစီဒီဧါ, ဒီးကမ့ၢ်တၢ်ဆိၣ်ဂ့ၤကစီဒီဧါ, ပဝဲသ့ၣ်တဖၣ် တုၤပနၢ်ဟူဘျီတၢ်မနုၤလဲၣ်, ပတဲလီၤ. ဘၣ်ဆၣ်တနံၤအံၤလံာ်စီဆှံသိၣ်လိပှၤလီၤတံၢ်လီၤဆဲး နၢ်ဟူဒုးနၢ်ဟူတၢ်ချ့သဒံး, ဘၣ်ဆၣ်တၢ်လၢပကဘၣ်တဲအီၤန့ၣ်ဆိကမိၣ်, ယမ့ၢ်တဲတၢ်ကတိၤတခါအံၤန့ၣ် မ့ၢ်ကကဲထီၣ်တၢ်ဆိၣ်ဂ့ၤကစီဒီဧါ, ဒီးကလီၤတံၢ်လီၤဆဲးကစီဒီဧါ, ဒီးမ့ၢ်စ့ၢ်ကီး တၢ်ဂ့ၢ်လၢ ကကဲထီၣ်တၢ်ဘၣ်ဒိဘၣ်ထံးဧါ. အဃိန့ၣ် တဘျီန့ၣ် ဖိသၣ်တဂၤအသဲသၢ, ဒီးတၢ်အိၣ်ဖှိၣ်သရၣ်လဲၤလီၤ. တၢ်အိၣ်ဖှိၣ်သရၣ်လဲၤတုၤဒီး ဘါထုကဖၣ်ဝံၤလီၤတံၢ်ဘၣ် ဖိသၣ်သံ. ဖိသၣ်သံဘျီန့ၣ် ဖိသၣ်အမိၢ်ပၢ်က့ၤအသးတမုာ်ဘၣ်, ဒီးတၢ်အိၣ်ဖှိၣ်သရၣ်နာ်က့ အဝဲဒၣ်နာ်က့လၢအသးတမုာ်ဘၣ်. ဖဲဒၣ်ဘၣ်မၤတၢ်မနုၤလဲၣ် မၤတဘၣ်တဲတဲတသ့လၢၤ ထံၣ်ဖိသၣ်မိၢ်ပၢ်က့ၤအမဲာ်ထံလီၤ. အဝဲဒၣ်က့ၤဆ့ၣ်နီၤလၢအဝဲသ့ၣ်ကပၤဒီး အမဲာ်ထံလီၤ. ဆ့ၣ်နီၤသကိးတကတိၤတၢ်နီတမံၤဘၣ်. အိၣ်ဒၣ်ဒ်န့ၣ်ဒီး အဝဲဒၣ်ကနၣ်ဝဲဒၣ် တၢ်ဒီဖိမိၢ်ခံဂၤအတၢ်ကတိၤတၢ် အဝဲကနၣ်ဝဲဒၣ် အဝဲဒၣ်ကနၣ်ဝဲဒၣ် လၢတၢ်သူၣ်အိၣ်သးအိၣ်န့ၣ်လီၤ. ဒီးမ့ၢ်တဲလၢဖုၣ်န့ၣ် လီၢ်ခံစှၤနံၤန့ၣ် အဝဲဒၣ်လဲၤလၢ တၢ်လီၢ်တတီၤန့ၣ် ထံၣ်ဝဲဒၣ်ဒီး ပၢ်ဒီမိၢ်ဝၤခံဂၤအံၤ အတၢ်ကိးဆိ, သရၣ်ဧၢ, ပၢ်ဃုနၤယံာ်လံ, ပအဲၣ်ဒိးကတိၤစံးဘျုးစံးဖှိၣ်က့ၤနၤ, ဖဲပဖိခွါတအိၣ်လၢၤမး, သရၣ်ဧၢ, ပတသးပ့ၤနီၣ်နၤနီတဘျီဘၣ်. နကနၣ်န့ၢ် ပတၢ်သးတၢ်ဖှီၣ်သ့ၣ်တဖၣ်, နမဲာ်ထံလီၤသကိးဒီးပှၤ, နအိၣ်ဒီးပှၤ, ခီဖျိမ့ၢ်ပသးနလၢာ်, ဒီးပဂံၢ်ပဘါအိၣ် ခီဖျိလၢတၢ်မနုၤလဲၣ်. ဖဲပသးဘၣ်ဖှီၣ်အခါန့ၣ် နကနၣ်န့ၢ် ပတၢ်တူၢ်ဘၣ်ခီၣ်ဘၣ်သ့ၣ်တဖၣ်န့ၣ်လီၤ. အဃိတနံၤညါအံၤန့ၣ် ပဝဲလၢအမ့ၢ်ကစၢ်ဖိမုၣ်ခွါ ပထီၣ်ဝဲဒၣ် counseling, counseling, မၤလိ counseling ခါန့ၣ် တဲဝဲဒၣ် the bad counselor is the bad listener လီၤ. ပှၤလၢအကနၣ်တၢ်န့ၣ် မ့ၢ်ပှၤအဂ့ၤကတၢၢ်လၢ မ့ၢ်ဝဲဒၣ် counselor လၢအမ့ၢ်ပှၤကတိၤမုာ်, ပှၤကတိၤမုာ်တၢ်န့ၣ်လီၤ. အခီပညီန့ၣ် လၢပမၤလိဝဲဒၣ်တၢ်အိၣ်ဖှိၣ်သရၣ်အလံာ်ခါန့ၣ် ပှၤလၢအကနၣ်တၢ် မ့ၢ်ပှၤလၢအမၤမုာ်ပှၤအကတၢၢ်တဂၤလီၤ. အဃိန့ၣ် ပကကွၢ်ဝဲဒၣ်လၢလံာ်ရိမ့ၤ, လံာ်ရိမ့ၤ အဖၢဒိၣ် 12 အဆၢဖိ 15 န့ၣ် လံာ်စီဆှံအံၤန့ၣ် သိၣ်လိကဒီးပဝဲသ့ၣ်တဖၣ်ဒ်န့ၣ်လိၤလိၤဒီး ရိမ့ၤအဆၢဒိၣ် 12 အဆၢဖိ 15 န့ၣ် တဲဝဲဒၣ်ဒ်လဲၣ်. ပှၤလၢအသးခုတဖၣ်န့ၣ် သးခုဃုာ်ဒီးအီၤတက့ၢ်. ပှၤလၢအဟီၣ်တဖၣ်န့ၣ် ဟီၣ်ဃုာ်ဒီးအီၤတက့ၢ်. အလံာ်စီဆှံအိၣ်, အဃိန့ၣ် တနံၤညါ မၤမနုၤမၤမနုၤတသ့ဆိ, သးခုဒီးပှၤလၢအသးခု, ဟီၣ်ဃုာ်ဒီးပှၤလၢအဟီၣ်, အခီပညီ ပာ်နသးတဖျၢၣ်ဃီ. ဆိုတနံၤညါအံၤန့ၣ် တၢ်လၢကစၢ်ယွၤဘၣ်သးစ့ၢ်ကီးန့ၣ် ပကနာ်ဝဲဒၣ်အကလုၢ်ကထါ လၢအဝဲဒၣ်အဲၣ်ဒိးနဲၣ်ပှၤကျဲဒ်လဲၣ်န့ၣ် ပကထံၣ်ဘၣ်ဝဲဒၣ် လီၤလီၤဆီဆီလံာ်စီဆှံလၢ ယဘၣ်သူၣ်ဘၣ်သး မ့ၢ်ဝဲဒၣ် 2 ၡမူၤအ့လးအဆၢဖးဒိၣ် 12 လီၤ. စီၤပၤဒၤဝံး, အဝဲကဲထီၣ်စီၤပၤမ့ၢ်ပှၤဖးဒိၣ်တဂၤလၢပမ့ၢ်တဲဝဲဒၣ်လၢထံကီၢ်ပူၤသ့လီၤ. ဘၣ်ဆၣ်ယွၤအကလုၢ်အိၣ်ထီၣ်ဝဲဒၣ် လၢဝံနၤသၣ်, ဝံနၤသၣ်ဒ်မ့ၢ်ဒၣ်ဝံတဂၤ လၢအဝဲဒၣ်ဘၣ်ထွဲဒီးစီၤဒၤဝံးထီဘိလၢ ကစၢ်ယွၤကတိၤတၢ်ဒီးန့ၣ်လီၤ. စီၤပ့န့ၣ် ယွၤအကလုၢ်အိၣ်ဝဲဒၣ်ထီဘိ လၢပကကနၣ်အီၤန့ၣ်လီၤ. ဖဲစီၤဒၤဝံးမၤကမၣ်ဝဲဒၣ် ဘၣ်သရှ့ဘၣ်, ပကထံၣ်ဘၣ်ဝဲဒၣ် ဝံနၤသၣ် အဝဲဒၣ်လဲၤတဲဝဲဒၣ်ကစၢ်ယွၤအကလုၢ်န့ၣ်လီၤ. စရီမံတဲဝဲဒၣ် ယမ့ၢ်စီၤပၤလီၤ, နဲတဲယၤတၢ်မနုၤလဲၣ်, ထံဖိကီၢ်ဖိခဲလၢာ် ယမၤအီၤဖဲတၢ်မိၣ်မၤယသးသ့လီၤ. ဘၣ်ဆၣ်သ့ၣ်ညါကစၢ်ယွၤအကလုၢ်န့ၣ် အိၣ်ဒၣ်ထီဘိလၢကတိၤတၢ်ဒီးပှၤလီၤ. အဃိန့ၣ် ပကထံၣ်ဘၣ်ဝံနၤသၣ်အကလုၢ်, စီၤဒၤဝံးမ့ၢ်တဒိကနၣ်န့ၣ် ကဘၣ်တၢ်မနုၤလဲၣ်. ဝံနၤသၣ်အကလုၢ်, စီၤဒၤဝံးမ့ၢ်တဒိကနၣ်န့ၣ် ကွၢ်ဖဲ 2 ၡမူၤအ့လး အဆၢဖးဒိၣ် 12 အဆၢဖိ 13 ဖဲန့ၣ်န့ၣ် ဖဲပမ့ၢ်ကွၢ်ဝဲဒၣ် ပကထံၣ်ဘၣ်ဝဲဒၣ် တဲဝဲဒၣ်ဒ်လဲၣ်. ဖဲစီၤဒၤဝံးပီၢ်ယၢ်လီၤအသး, ဒီးပကထံၣ်ဘၣ်ဝဲဒၣ် ဖဲစီၤဒၤဝံး ဝံနၤသၣ်တဲအီၤဒ်လဲၣ်, လၢဝ့ၢ်တဝ့ၢ်န့ၣ် အဂဲၤစးလဲၤတဲဝဲလိၤလိၤတဘူၣ်ဘၣ်, ဘၣ်မနုၤအဃိနလဲၤမၤပှၤမါဒ်လဲၣ်, လဲၤတဲတသ့ဘၣ်ဟ့ၣ်ဝဲဒၣ်တၢ်အဒိအတဲာ်, စီၤအဝဲဒၣ်ဘၣ်လဲၤတဲလၢတၢ်ကူၣ်သ့ပျံၤလၢကပျံၤတၢ်လီၤ. ဖဲန့ၣ်တဲဒၣ် ပှၤထူးပှၤတီၤတဂၤ အိၣ်ဒီးအသိအါမးတၢ်လၢတၢ်ပှဲၤလီၤ. ဘၣ်ဆၣ်လၢအဝဲဝ့ၢ်ပူၤန့ၣ် အိၣ်ဒီးပှၤဖှီၣ်ဖိယာ်ဖိဒီးအသိဖိတဒုလီၤ မံအီၣ်လဲၤ အိၣ်ဒီးအသိဖိလီၤ. ဘၣ်ဆၣ်တနံၤန့ၣ် ပှၤထူးပှၤတီၤတဂၤအပှၤတမှံၤဟဲဒီး ဖီမီၢ်နသိအါမး, တအဲၣ်ဒိးဖီဘၣ်, လဲၤဟံၣ်ဖီၣ်ဖီအီၤလၢ ပှၤဖှီၣ်ဖိယာ်ဖိတဂၤထဲအသိဖိတဒုန့ၣ်လီၤ. စီၤဒၤဝံးနာ်ဝဲဘျီသးဒိၣ်, မတၤလၢမၤသးဒ်အံၤလဲၣ်, တကြၢးမူဘၣ်, အဂ့ၢ်ဒ်လဲၣ် မၤတၢ်တတီဘၣ်. ဖဲန့ၣ်ဝံနၤသၣ်တဲဝဲဒၣ် ဖဲအဆၢဖိ 7 န့ၣ်, နဲဒၣ်အံၤ နမ့ၢ်ပှၤကညီအဝဲဒၣ်တဂၤလီၤ. တၢ်ပှၤဟဲကွၢ်နမဲာ်ပှၤတဲနၤလီၤ. မ့မ့ၢ်နၤနၤယၤယၤတၢ်အၢကထီၣ်ပှၤ, ဘၣ်ဆၣ်စီၤဒၤဝံး အဝဲဒၣ်နၢ်ဟူဝဲဒၣ်, ဒီးပကထံၣ်ဘၣ်ဝဲဒၣ်ဖဲန့ၣ် တဲဝဲဒၣ်အံၤ ဖဲလံာ်စီဆှံန့ၣ်တဲဝဲဒၣ် စီၤဒၤဝံးန့ၣ် ပကထံၣ်ဘၣ်ဝဲဒၣ်ဖဲလံာ်စီဆှံတဲဝဲဒၣ် အီၤခီဖျိလၢဝံနၤသၣ်န့ၣ်, နတပာ်ကဲဘၣ်ယွၤအတၢ်မၤလိာ်ဘၣ်ဒီး, နမၤတၢ်အၢလၢအမဲာ်န့ၣ် မ့ၢ်အဘၣ်မနုၤလဲၣ်. နမၤသံပှၤဃ့သးဖိစီၤအူရံယၤလၢနး, ဒီးနဟံးန့ၢ်အမါလၢနမါ, ဒီးနမၤသံအီၤလၢပှၤအမိၢ်ဖိအနးလီၤ. ခဲကနံၣ်အံၤ နးန့ၣ်တဟးဖးဘၣ်ဒီးနဟံၣ်လီၤစိၤလီၤထီလီၤ. အဂ့ၢ်ဒ်အံၤ, နတပာ်ကဲဘၣ်ယၤဘၣ်, ဒီးဟံးန့ၢ်ပှၤဃ့သးဖိစီၤအူရံယၤအမါလၢနမါန့ၣ်လီၤ. ယွၤစံးဝဲဒၣ်, ကွၢ်ကွၢ်, ယကဒုးဂဲၤဆၢထၢၣ်တၢ်အၢထီဒါနၤလၢနဟံၣ်ဒၣ်နဲအပူၤ, ဒီးယကဟံးန့ၢ်နမါတဖၣ်လၢနမဲာ်ညါ, ဒီးဟ့ၣ်လီၤအီၤလၢပှၤလၢနဃၢၤ, ဒီးကမံဃုာ်ဒီးနမါတဖၣ် လၢမုၢ်အံၤအမဲာ်ညါလီၤ. ဒီးနဲဒၣ်နမၤတၢ်ခူသူၣ်, မ့မ့ၢ်ယဲဒၣ်အံၤ ယကမၤတၢ်တမံၤအံၤလၢအံၣ်စရ့လးခဲလၢာ်အမဲာ်ညါ, ဒီးလၢမုၢ်အမဲာ်ညါလီၤ. 13 န့ၣ် စီၤဒၤဝံးစံးဘၣ်စီၤနၤသၣ်, ယမၤကမၣ်ဘၣ်လံယွၤလံ. ဒီးစီၤနၤသၣ်စံးဘၣ်စီၤဒၤဝံး, ယွၤမၤပူၤမၤဖျဲးလံနၤလၢနတၢ်ဒဲးဘးလံ, နတသံဘၣ်. အဝဲဒၣ်မ့ၢ်တကနၣ်ဘၣ်ဖုး, ဝံနၤသၣ်အတၢ်ဟဲဟ့ၣ်အီၤန့ၣ် တၢ်ဟဲဟ့ၣ်ပလီၢ်န့ၣ်ကသံ, ကသံ. ဘၣ်ဆၣ်ခီဖျိလၢတၢ်မနုၤ အဝဲပီၢ်ယၢ်လီၤအသး, အဝဲဒၣ်ဒိးပၢဒိးဆှၢက့ၤအသး လၢကစၢ်အတၢ်သိၣ်ဘျီန့ၣ်, ပကထံၣ်ဘၣ်ဒၣ်လၢ အဝဲဒၣ်ကစၢ်ယွၤတူၢ်လိာ်က့ၤအီၤန့ၣ်လီၤ. သံဒၣ်ထဲအဖိခွါန့ၣ်လီၤ. မ့တမ့ၢ်ဒ်အဝဲစ့ၢ်ကီးကသံ, တၢ်ဝံတဲ နတသံဘၣ်, ခီဖျိလၢ နပီၢ်ယၢ်လီၤနသး, စီၤဒၤဝံးမ့ၢ်သံဘၣ်ဖဲန့ၣ် စီၤၡလိၤမိၣ်လၢအိၣ်စ့ၢ်ကီးဒူၣ်, ဒီးတၢ်ဂ့ၢ်လၢ နောက်ပိုင်း သ့ၣ်တဖၣ်ပိာ်ထွဲထီၣ်အခံတသ့ဘၣ်. အဃိန့ၣ် ပကထံၣ်ဘၣ်ဒၣ် ကစၢ်ယွၤကလုၢ်န့ၣ် အိၣ်ဒၣ်ထီဘိလၢကဒိၣ်တၢ်ဒီးပှၤလီၤ. ဘၣ်ဆၣ် တၢ်ရ့ဒိၣ်လၢပှၤလၢအကနၣ်, ဒီးဒိးပၢက့ၤအသးဒ်ယွၤအတၢ်နဲၣ်အီၤကျဲသ့ၣ်တဖၣ်န့ၣ်, ဘၣ်ဆိၣ်ဂ့ၤဒၣ်ဘၣ်ဆိၣ်ဂ့ၤဃီလီၤ. အဃိတနံၤညါအံၤန့ၣ် ကစၢ်ယွၤအကလုၢ်အိၣ်ဒၣ်ထီဘိလီၤ. ဘၣ်ဆၣ်အရ့ဒိၣ်လၢ တနံၤအံၤပကနၣ်အီၤ, ဒီးပကကနၣ်အတၢ်နဲၣ်ပှၤကျဲန့ၣ်လီၤ. တၢ်ဂ့ၢ်သၢထံၣ်တထံၣ်, ဒီးအကတၢၢ်တထံၣ်န့ၣ်, မၤလိမၤတၢ်အဂ့ၤ, မၤလိမၤတၢ်အဂ့ၤ, အခီပညီန့ၣ် ကဲထီၣ်ဒိထီၣ်ထီ, ကဲထီၣ်ဒိတဲာ်အဂ့ၤ လၢပအိၣ်မူလၢဟီၣ်ခိၣ် ဖဲကစၢ်ယွၤဟ့ၣ်ဒံးပှၤတၢ်မူအသါန့ၣ်တက့ၢ်. တၢ်လၢပမၤလိတ့ၢ်တဘီတဘီန့ၣ် အိၣ်ဒၣ်ထဲတၢ်မနုၤလဲၣ်, ပဘၣ်ဟ့ၣ်အပှ့ၤ လၢကကဲထီၣ်ဝဲဒၣ် ပမ့ၢ်ပှၤသ့ၣ်တဖၣ် လၢယွၤအတၢ်ဘၣ်သးကအိၣ်ဖျါန့ၣ်လီၤ. အဃိန့ၣ် 1 ပ့းတရူး အဆၢဒိၣ် 5 အဆၢဖိ 3 န့ၣ် လံာ်စီဆှံ သိၣ်လိပဝဲသ့ၣ်တဖၣ်ဒ်လဲၣ်. 1 ပ့းတရူး အဆၢဒိၣ် 5 အဆၢဖိ 3 န့ၣ် သိၣ်လိပဝဲသ့ၣ်တဖၣ် လၢလံာ်စီဆှံတတီၤအံၤန့ၣ် ပကကွၢ်တဲဝဲဒၣ်ဒ်လဲၣ်. ဒ်ပှၤပာ်ကစၢ်အသးလၢတၢ်န့ၢ်သါအဖီခိၣ်တမ့ၢ်ဘၣ်, မ့ၢ်ဒ်ပှၤကဲထီၣ်သိတဖုအဒိတဲာ်အသိးတက့ၢ်. အခီပညီန့ၣ် တနံၤအံၤန့ၣ် ပဝဲလၢအမ့ၢ်ဝဲဒၣ် ကစၢ်အဖိမုၣ်ဖိခွါသ့ၣ်တဖၣ် ပကဘၣ်မ့ၢ်ပှၤသ့ၣ်တဖၣ် သုတမ့ၢ်လၢတၢ်စိတၢ်ကမီၤ, ဒီးအဲၣ်နၢပှၤဂၤ, ကဲထီၣ်တၢ်ကီတၢ်ခဲလၢပှၤဂၤအဂီၢ်ဘၣ်. မ့မ့ၢ်တခီန့ၣ် ပကဘၣ်ကဲထီၣ်ဒိတဲာ်အဂ့ၤ လၢပှၤလၢအဘၣ်ထွဲဒီးပှၤခဲလၢာ်အဂီၢ်န့ၣ်လီၤ. အဃိပမ့ၢ်ကွၢ်ဝဲဒၣ်ဖဲ 1 တံၤမသ့း အဆၢဒိၣ် 4 ဆၢဖိ 12 စ့ၢ်ကီး ပကထံၣ်ဘၣ်ဝဲဒၣ် စီၤပီလူး သရၣ်ဖးဒိၣ် ဖုသရၣ်ဖးဒိၣ်စီၤပီလူး အဝဲသိၣ်လိဝဲဒၣ် အဖိဒိၣ်ခွါဖိလၢအမ့ၢ်ဒၣ်စီၤတံၤမသ့းန့ၣ် အဆၢဒိၣ် 4 ဆၢဖိ 12 န့ၣ် တဲဒၣ်ဒ်လဲၣ်. နဲဒၣ်အံၤ မ်နသုတမၤ, နသုတဒုးမၤတရီတပါနၤလၢနသးစၢ်အဃိ လၢပှၤနီတဂၤတဂ့ၤ. မ့မ့ၢ်မ်နကဲလၢတၢ်ဒိတဲာ် လၢပှၤစူၢ်က့ၤနာ်က့ၤတၢ်အမဲာ်ညါ, လၢတၢ်ကတိၤ, လၢတၢ်ဖံးတၢ်မၤ, လၢတၢ်အဲၣ်တၢ်ကွံ, လၢတၢ်စူၢ်တၢ်နာ်, လၢတၢ်စီတၢ်ဆှံအပူၤတက့ၢ်. အဃိန့ၣ် ပကစၢ်ခရံာ် ဖဲဟဲအိၣ်မူဝဲဒၣ်ဒီးစးထီၣ်ဖံးတၢ်မၤတၢ်ဖဲနံၣ် 30 ခါန့ၣ်, တၢ်လၢအဝဲဒၣ် highlight ဝဲဒၣ်ထီဘိန့ၣ်မ့ၢ်ဒၣ်တၢ်မနုၤလဲၣ်, ပှၤဖၤရံၤၡဲသ့ၣ်တဖၣ်, ဒီးပှၤသ့လံာ်တၢ်သိၣ်တၢ်သီသ့ၣ်တဖၣ်လီၤ. ကဲဝဲဒၣ်ဒ်လဲၣ်, အဝဲသ့ၣ်တဖၣ်န့ၣ် အိၣ်ဒၣ်တၢ်ကတိၤလီၤ. မ့မ့ၢ်တၢ်မၤန့ၣ် တမၤဝဲဘၣ်, အိၣ်ဒၣ်တၢ်သွၣ်ခိၣ်ဖူဝါအသးလီၤ. အဝဲသ့ၣ်တဖၣ်အံၤန့ၣ် မ့ၢ်ပှၤသ့ၣ်တဖၣ်လၢ သ့စီဒၣ်လီခီလၢအချၢလီၤ. မ့မ့ၢ်အပူၤန့ၣ် မ့ၢ်တၢ်တခါလၢအတြီဝဲဒၣ် ပှၤလၢကလဲၤနုာ်ဝဲဒၣ် မူခိၣ်ဘီမုၢ်သ့ၣ်တဖၣ်လီၤ. အဃိတၢ်ကွဲးဖိတခါ သရၣ်တဂၤ အဝဲဒၣ်အဟံၣ်န့ၣ် ဆီဖါတဘ့ၣ်န့ၣ် အတၢ်ဟဲထီၣ်ဒီနံၤဒီနံၤဘျီန့ၣ် ယံာ်ဘျီန့ၣ် အသးအ့န့ၢ် ဆီဖါကိးတဘ့ၣ်န့ၣ် ဟဲဒီနံၤဒီနံၤဘၣ်မနုၤ အဘျီဖီၣ်ဝဲဒၣ် ဖီၣ်ဒၣ်ဘျီန့ၣ် စၢဃာ်ဝဲဒၣ် စၢဃာ်ဝဲဒၣ်ခီၣ်ဘျီတဲဒၣ် မၤဖီၣ် ဆီတဘ့ၣ်အံၤ ဟဲဒီနံၤဒီနံၤ ဟဲမၤတံာ်တာ်တၢ် ဟဲအီၣ်တၢ်ဖဲန့ၣ် ဟဲမၤတံာ်တာ်မ့ၢ်လီၤ မၤဖီၣ် အမါန့ၣ်က့ အဝၤမၢဖီၣ်ဒီး အဝဲဒၣ်ခီဝဲတၢ်စၢဖု မုၢ်ဃုနံၤဟါခီဝဲကွၢ်, လီၤအိၣ်ဘှံးနံၤန့ၣ် သရၣ်န့ၣ်လဲၤဟီဝဲဒၣ် လဲၤဟီဝဲဒၣ် သရၣ်ကစၢ်အကလုၢ်ကထါ လၢအမ့ၢ်ဝဲဒၣ်တၢ်ကစီၣ်လၢအမ့ၢ်ဝဲဒၣ်တၢ်မနုၤလဲၣ်, ပကထံၣ်ဘၣ်ဒၣ် အဝဲဒၣ်လဲၤဟီဝဲဒၣ်တၢ်ကစီၣ်လၢအမ့ၢ်ဝဲဒၣ် တဘၣ်ဟုၣ်ကစၢ်ယွၤအတၢ်တဂ့ၤ, ဟုၣ်တၢ်တဂ့ၤ, တၢ်လၢတၢ်ဟုၣ်တၢ်, တၢ်ဟုၣ်ကစၢ်ယွၤအတၢ် မ့ၢ်တၢ်တခါလၢ ကစၢ်ယွၤတဘၣ်အသးဘၣ်, ဒီးအဝဲဒၣ်စံၣ်တဲၤတဲလီၤအါယၤပါယၤလီၤ. အမါကနၣ်တၢ်စံၣ်တဲၤတဲလီၤတဝာ်မၤဟဲက့ၤ အမါဟဲက့ၤဘျီန့ၣ် အိ ယဝၤတဲဒၣ်တဘၣ်ဟုၣ်တၢ်တဂ့ၤ, အဃိက့အဝဲဖီၣ်ဃာ်ဒၣ်ပှၤဆီ, အဃိမၢယဖီ, ယဖီတဘူၣ်လၢၤဘၣ်, ကစၢ်ယွၤအကလုၢ်ကထါသိၣ်ယၤအံၤ အဃိသတးန့ၣ် ယကပျၢ်လီၤလီၤ. အဝၤဟဲက့ၤ မုၢ်ဆါခီအီၣ်မ့ၤ, ဒီးဆီ ယပျၢ်လီၤအံၤ, ဘၣ်မနုၤအဃိနပျၢ်လီၤလဲၣ်, ဒီးနဟီသရၣ်ဆိ တဘၣ်ဟုၣ်တၢ်တဂ့ၤဆိ, တဘၣ်ဟုၣ်ကစၢ်ယွၤအတၢ်တဂ့ၤဆိ, အက့နဟုၣ်တၢ်မး, တဲဒၣ်န့ၣ်အိၣ်ဒၣ်ယဟီလၢတၢ်အိၣ်ဖှိၣ်ဖိအဂီၢ်လီၤ. တမ့ၢ်ယဟီလၢယဂီၢ်, အဃိန့ၣ် တနံၤအံၤပဝဲသ့ၣ်တဖၣ် သုတမ့ၢ်ကီဒ်န့ၣ်တဂ့ၤ. တၢ်အရ့ဒိၣ်ကတၢၢ်တနံၤညါအံၤန့ၣ် ပဝဲလၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်, ပသုတမ့ၢ်ပှၤလၢအဟီသရၣ်, မူသးသးဟီသးသးတဂ့ၤ, ဒ်နတဲသိးမူ, ဒ်နမူသိးတဲ, အဂ့ၢ်ဒ်လဲၣ်. 1 ကရံၣ်သူး 9 အဆၢဖိ 27, 1 ကရံၣ်သူး 9 အဆၢဖိ 27 န့ၣ် တဲဝဲဒၣ်ဒ်လဲၣ်. ဖဲန့ၣ် လံာ်စီဆှံသိၣ်လိပှၤလီၤတံၢ်လီၤဆဲးလီၤ. ဒီးလံာ်စီဆှံဆၢမံဖးန့ၣ် တမ့ၢ်ကတဲသု တဲစ့ၢ်ကီးယၤလီၤ တဲဒၣ်ဒ်လဲၣ်. မ့ၢ်ယမၤနၢၤမၤဃၣ်ယနီၢ်ခိ, ဒီးယမၢအကဲကုၢ်ဒ်သိးယစံၣ်တဲၤတဲလီၤတၢ်လၢပှၤဂၤဝံၤဒီး, ယသုတကဲလၢပှၤဘၣ်တၢ်ညိကွံာ်အီၤလၢယကစၢ်ဒၣ်ယဲတဂ့ၤ. သူတစ်ပါးကို ဆုံးမပြီး ကိုယ်ကိုယ်တိုင် ရှုံးသောသူ မဖြစ်စေနဲ့. အဃိသတး ငါပြောတဲ့အတိုင်းလုပ်၊ ငါလုပ်တဲ့အတိုင်း မလုပ်နဲ့ သုတမ့ၢ်တဂ့ၤ. ကဘၣ်မ့ၢ်ဒၣ် ငါပြောတဲ့အတိုင်းလည်း လုပ်၊ ငါလုပ်တဲ့အတိုင်းလည်း လိုက်လျှောက်။ ပကစၢ်ခရံာ်ဒ်မ့ၢ်ပှၤလၢအမၤဝဲဒၣ်ဒ်န့ၣ်. အဃိန့ၣ် သရူးဖိတၢ်ကတိၤဒိတၢ်တဲဒၣ်, နမ့ၢ်တဲယၤန့ၣ် ယသးပ့ၤနီၣ်လီၤ. ဘၣ်ဆၣ် နမ့ၢ်အိၣ်မူပျဲၤဒ် ယတသးပ့ၤနီၣ်နီတဘျီဘၣ်လီၤ. အဃိန့ၣ် ကစၢ်ခရံာ်မး ဖဲယိၤဟၣ်အဆၢဒိၣ် 10 အဆၢဖိ 4 န့ၣ် သိၣ်လိပဝဲသ့ၣ်တဖၣ်ဒ်လဲၣ်. ယဲဒၣ်အံၤမ့ၢ်သိ, ယလဲၤလၢသုမဲာ်ညါ, ဒီးကွၢ်ယၤ, ဒီးပိာ်ယခံ. ကစၢ်ခရံာ်န့ၣ် မ့ၢ်ပှၤတဂၤလၢအဝဲဒၣ် ကဲထီၣ်ဒိထီၣ်ထီ လၢအဝဲဒၣ်အတၢ်အၢၣ်လီၤတကးဒံးဘၣ် အတၢ်အိၣ်မူစ့ၢ်ကီး တနံၤညါအံၤ မ့ၢ်တၢ်တခါလၢ ပဘၣ်ကွၢ်လိအီၤဒ်စီၤပီလူးတဲဒၣ် ကွၢ်လိယၤ ဒ်ယကွၢ်လိခရံာ်န့ၣ်တက့ၢ်. လၢခံကတၢၢ် ပှၤမံၤဟူသၣ်ဖျါ အစိၤကၠီၤတဂၤ လၢအမ့ၢ်ဝဲဒၣ် Mary Martin ပဝဲတနီၤပကနၢ်ဟူလီၤ. တဘျီဘၣ်ကွၢ်ဆၢၣ်မဲာ်ဒီး တၢ်သးဖှီၣ်တခါတုၤဒၣ်လဲာ် တအဲၣ်ဒိးသးဝံၣ်တၢ်လၢၤ, အသးလီၤဘှါ တအဲၣ်ဒိးသးဝံၣ်လၢၤတၢ်လၢၤ. ဖဲန့ၣ်န့ၣ် ပှၤမၤအီၤတဒ်လဲၣ်ဒ်လဲၣ် အဝဲတသးဝံၣ်လၢၤ. အသကိးဝဲဒၣ်တဂၤလၢအမ့ၢ်ဒၣ် နီၢ်စကးဟါမၣ်, အဝဲကွဲးန့ၢ်အီၤလံာ်သၢကျိၤလီၤ. ကွဲးန့ၢ်အီၤလံာ်သၢကျိၤ, စးထီၣ်ဖဲန့ၣ် အဝဲက့ၤသးဝံၣ်က့ၤတၢ်န့ၣ်လီၤ. အဝဲကွဲးန့ၢ်အီၤတၢ်ဂ့ၢ်ဖိသၢကျိၤန့ၣ် တၢ်မနုၤလဲၣ်, ဒွဲလၢ နမ့ၢ်တဒိသီၣ်ကသ့ဧါ. အဃိတနံၤအံၤပဝဲသ့ၣ်တဖၣ် ပမ့မ့ၢ်ဒွဲလၢ တၢ်ကဘၣ်ဒိကွၢ်ပှၤ, တၢ်ကဘၣ်ဒိကွၢ်ပှၤ, အန့ၣ်မးအသီၣ်မုာ်ဧါတမုာ်ဧါ, မ့ၢ်တၢ်တခါလၢပှၤကသ့ၣ်ညါန့ၣ်လီၤ. တနံၤညါအံၤတၢ်ဒိပှၤ ခီဖျိလၢတၢ်ဆီၣ်သနံး, တၢ်ဒိပှၤခီဖျိလၢတၢ်မနုၤလဲၣ်, တၢ်မၤကွၢ်သ့ၣ်တဖၣ်လီၤ. အဃိန့ၣ် တနံၤအံၤဒွဲလၢလၢအသီၣ်ထီၣ်အံၤန့ၣ် ကမ့ၢ်ဒၣ်တၢ်အမုာ်ကတၢၢ်လၢတၢ်စံးဘျုး, သုတမ့ၢ်ဒွဲလၢသ့ၣ်ဖးတဂ့ၤ, မ့ၢ်ဒွဲလၢသ့ၣ်ဖးဝဲနကနၣ်မး နသးဘၣ်တံာ်တာ်မး, ကမ့ၢ်ဒၣ်တၢ်လၢအသီၣ်ထီၣ်မုာ်တက့ၢ်. တၢ်သးဝံၣ်တယုၢ် တၢ်ဂ့ၢ်ခံကျိၤတကျိၤ, တၢ်သးဝံၣ်တယုၢ်, နတသးဝံၣ်ဘၣ်ဒီး ကမ့ၢ်တၢ်သးဝံၣ်အမုာ်ဒ်လဲၣ်. တၢ်အိၣ်မူ, တနံၤညါအံၤနတလဲၤခီဖျိအီၤန့ၣ် နသးတ့ဝဲဒၣ်လၢတၢ်အိၣ်မူကသ့ဧါ. တၢ်လၢကဘီတဘ့ၣ်န့ၣ် နပာ်လၢကၢၢ်ခိၣ်ဒုဒၣ်ဂ့ၤန့ၣ်, ဘၣ်ဆၣ်တၢ်လၢကဘီန့ၣ် ကဘၣ်လဲၤခီဖျိဝဲဒၣ် တၢ်အံသၣ်ထံ ဒီးကဘၣ်ဆှၢပှၤန့ၣ်လီၤ. အဃိတၢ်သးဝံၣ်, တၢ်သးဝံၣ်လၢပသးဝံၣ်အီၤမုာ် လီၤမုာ်ဆံးဒိၣ်လဲၣ်, တဂီၤညါအံၤအမိၢ်မၤန့ၢ်ဘၣ် အိၣ်ဟဲဖဲန့ၣ်မၤန့ၢ်ဘၣ်ဒီး slow down ဝဲဒီး ပတသးပူဒီး slow down နီတဘျီ, ဘၣ်ယကွၢ်သရၣ်မုၣ်ဖီကဘှီမဲာ် ဟ့ၣ်န slow down ပာ် တပာ်, ပာ်လီၤအမိၢ်တဂၤလီၤ. အဃိတၢ်ဒီးပတၢ်တကဲ, အဃိန့ၣ် တနံၤညါအံၤ အိၣ်လီၤနလဲၤမၤပသံးဖဲ နတဟဲလဲၤနီတဘျီဒံးဂၤစံးတဘျီ, အဃိန့ၣ် တနံၤညါအံၤန့ၣ် တၢ်သးဝံၣ်တယုၢ် လၢနတသးဝံၣ်အီၤန့ၣ် အထီၣ်အလီၤမ့ၢ်တအိၣ်, တနံၤညါအံၤ တၢ်သးဝံၣ်တယုၢ်ကမုာ်ကဆီဒီးအဃိ, မ့ၢ်တၢ်ကီတၢ်ခဲအိၣ်ဒီးပှၤကိးဂၤဒဲးလီၤ. ဘၣ်ဆၣ်တၢ်လၢတၢ်သးဝံၣ်န့ၣ် ဟဲဒၣ်လၢတၢ်အထီၣ်အလီၤ အထီၣ်အလီၤအံၤမးအမုာ်အိၣ်န့ၣ်လီၤ. တဘၣ်သးလီထဲတၢ်အကပၢၤတဂ့ၤ. တၢ်အဲၣ်, နမ့ၢ်တဟ့ၣ်ခီ ပှၤကတဲဝဲဒၣ် နအဲၣ်ယၤဒ်လဲၣ်, အဂၤဒ်ဘၣ်ဒိယၤလိၤလိၤလံ, မ့ၢ်ဘၣ်ဒိအီၤသုကစီဒီးတဲတဘၣ်. တၢ်အဲၣ်, နတဲလီၤတၢ်အဲၣ်တၢ်အဲၣ်, နမ့ၢ်တဟ့ၣ်ခီန့ၣ် ပှၤအဂၤကဒိးန့ၢ်တၢ်အဲၣ်ဒ်လဲၣ်. အဃိ ပတၢ်အိၣ်မူ သုတမ့ၢ်လီၤထဲ မုၢ်လၢ်တၢ်ဒီးသးလီတၢ်လၢကစၢ်ယွၤအအိၣ်တဂ့ၤ. တနံၤညါအံၤတုၤပဝဲသ့ၣ်တဖၣ်ပအိၣ်လၢကစၢ်ယွၤအဂၢၤပူၤ, ပအိၣ်လၢပလီၢ်ကျဲသနာ် ပကမ့ၢ်ပှၤလၢအပှ့ၤဝဲဒၣ်တၢ်မ့ၢ်တၢ်တီ, ပကမ့ၢ်ပှၤသ့ၣ်တဖၣ်လၢ ကဲထီၣ်ဝဲဒၣ် ကစၢ်အကလုၢ်ကထါကလၢထီၣ်ပှဲၤထီၣ်ခီဖျိလၢပဝဲသ့ၣ်တဖၣ်, ဒီးပကထံၣ်ဘၣ်ဒၣ် တၢ်ဆိၣ်ဂ့ၤလၢကစၢ်ယွၤကတဲာ်ကတီၤဝဲဒၣ်လၢပှၤလၢအလဲၤတၢ်လၢကစၢ်ယွၤအကျဲသ့ၣ်တဖၣ်အံၤဒုး လိၣ်ပတဲလၢၤဧါ. အဃိန့ၣ် တနံၤအံၤတၢ်ဂ့ၢ်ဖိသၢထံၣ်လီၤ. လၢအမ့ၢ်ဝဲဒၣ် ပှ့ၤတၢ်မ့ၢ်တၢ်တီတက့ၢ်. ဆါကွံာ်အီၤတဂ့ၤ အဖျါန့ၣ် မၤတၢ်ဒ်ကယဲၢ်တၢ်ကွဲးအသးအသိး လၢပတၢ်လဲၤတနံၤဘၣ်တနံၤန့ၣ်တက့ၢ်. ကနၣ်ကျဲလၢအနဲၣ်ပှၤ လၢပဘၣ်လဲၤန့ၣ်တက့ၢ်. မၤလိမၤတၢ်အဂ့ၤကတၢၢ် ကဲထီၣ်ဒိးတဲာ် လၢပှၤလၢအဘၣ်ထွဲဒီးပှၤကိးဂၤဒဲး ဒ်ပကစၢ်ခရံာ် အဝဲဒၣ်သိၣ်လိပှၤ လၢတနံၤအံၤန့ၣ်တက့ၢ်. ဒ်မ့ၢ်တနံၤအံၤပကစၢ်အကလုၢ်ကထါ လၢပဝဲသ့ၣ်တဖၣ်ပကမူထွဲ ဒီးမၤထွဲအီၤ ဒီးပကပှ့ၤ တၢ်မ့ၢ်တၢ်တီအံၤ လၢပကမ့ၢ်ပှၤသ့ၣ်တဖၣ် ကဲထီၣ်ဝဲဒၣ် ပှၤသ့ၣ်တဖၣ်လၢ ပှၤကွၢ်ပှၤ ဒီးပှၤထံၣ်ဝဲဒၣ် ယွၤအလၤကပီၤအိၣ်ဖျါထီၣ်ကိးဂၤဒဲးန့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ.